ကဲ အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီတနံၤညါအံၤ လါမၤရှး 11 သီ 2026 တၢ်ကစီၣ်တၢတဘိန့ၣ်လီၤ. တၢ်ကဟဲတဲတၢ်ကစီၣ်တဘိအံၤတဘျုးသီလံနီၤ မၤလဲၤမၤက့ၤဒီး တၢ်ကစီၣ်လၢအကိၢ်သးဒိၣ်ဒီးအိၣ်ဒီးဟဲတဲနီၤ. နာ်က့တနံၤညါယကတဲ ဘၣ်ဃးဝဲဒၣ် ခဲခဲအံၤန့ၣ် Ukraine န့ၣ် ကဲထီၣ်က့ၤဝဲဒၣ် VIP ပှၤဟ့ၣ်ကူၣ် တဘျီခါန့ၣ် Ukraine န့ၣ် ဘၣ်တၢ်တဲနးတဲကျံၤအီၤလၢ သဒီစါနီၤ တၢ်ခးလီၤအခိၣ်လၢ Russia တၢ်သၢနံၣ်လွံၢ်နံၣ် နုာ်လီၤလၢယဲၢ်နံၣ်အံၤနီၤ. အဝဲဒၣ်ယံာ်ထီၣ်ယံာ်ထီၣ်လီၤ ဒ်သိးပတဲန့ၣ် တၢ်နကသါပှၤနၤဒ်ယံာ်ယံာ်လီၤအစံးတပ့ၤဘၣ်. ဒီးအဝဲန့ၣ်ကသါခီခီဃုကျဲခီခီဒီးလၢခံန့ၣ် ခဲခဲန့ၣ် ပကထံၣ်ဘၣ်ဝဲဒၣ်လၢဟဲဖျါထီၣ်ဝဲဒၣ်လံ. ဒီးမ့မ့ၢ်တၢ်တခါန့ၣ် ဟဲထီၣ်ဖီဒီး ပထံၣ်ဘၣ်ဝဲဒၣ်လၢ Ukraine ဒုး အတမ့ၢ်ဝဲသဒီစါလီၢ်လီၢ်လၢၤဘၣ်. ဒီးခဲခဲန့ၣ် Ukraine န့ၣ် ကဲထီၣ်ဝဲဒၣ် VIP ပှၤဟ့ၣ်ကူၣ်တၢ် ပတဲတ့ၢ်မးလၢပှၤဟ့ၣ်ကူၣ်ဟ့ၣ်ဖးတၢ် VIP ညါနီၤ တမ့ၢ်ယိယိဘၣ်. မ့မ့ၢ်တဲလၢ VIP န့ၣ် ပှၤအါဂၤန့ၣ်ခဲန့ၣ် လဲၤလူၤတဲအီၤ လဲၤလူၤဃ့အီၤတၢ်မၤစၢၤလၢမနုၤလဲၣ်. ပမ့ၢ်ကွၢ်မုၢ်မဆါတနံၤညါအံၤ တမူသကိးသ့ၣ်တၢ်ဒုးန့ၣ် အကဲဝဲဒၣ် drone ပှၤသူအါလၢ drone မ့ၢ်နီၤ အပှ့ၤဘၣ်ယ့ၤ ဒီးမၤဟးဂီၤတၢ်က့ၤ ဒီးတၢ်စုတၢ်ဝဲၤလၢအပှ့ၤဒိၣ်အဂ့ၤနာ်က့န့ၣ် ပကတဲလၢ ခဲခဲန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢကဘၣ်မ့ၢ်ဒၣ်တၢ်ပှ့ၤဘၣ်တကိး တၢ်ပှ့ၤဘၣ်တိၢ်ကီၢ်လိာ်သးမးအကကဲလီၤ. တၢ်ပှ့ၤဘၣ်တိၢ်ကီၢ်ဒီးတၢ်ပှ့ၤထီၣ်ဒီး တၢ်ပှ့ၤဒိၣ်ဒီးတကဲဘၣ်. ဒ်သိးခဲခဲအံၤလၢပသ့ၣ်ညါလီၤ အမဲရကၤတၢ်စုတၢ်ဝဲၤဂ့ၤဒိၣ်မး ထံဆး ပျးသးပှ့ၤဒိၣ်မးဒီးတိဒီးအဝဲ Iran drone တဘ့ၣ်တကလးခံကလးလီၤဒီး တပ့ၢ်လၢၤဘၣ်. က့ၤကွၢ်တၢ်လၢဘူၣ်လၢစ့တတၢ်ဘၣ်ဒီး တၢ်ဆၢကတီၢ်မ့ၢ်ယံာ်ထီၣ်ဒီးဒ်အံၤဒ်ကနၤထီၣ်လီၤ. အဖီခိၣ်န့ၣ် လိၣ်ဘၣ်ဝဲဒၣ် Ukraine တၢ်မၤစၢၤဒ်သိးပတဲန့ၣ် အဃိန့ၣ်လၢ Ukraine အီၤဒီးတဘျီခါ ဘၣ်တၢ်တဲအီၤလၢအကဲသဒီစါ ဒီးခဲခဲ Ukraine တကဲသဒီစါလၢၤဘၣ် မၤသးအမံၤဟဲဂ့ၤထီၣ်တစဲးဖိ ဒီးကဲထီၣ်ဝဲဒၣ် VIP န့ၣ်လီၤ. ကဲဖဲအံၤပကထံၣ်ဝဲဒၣ်လၢ အကဲဝဲဒၣ် VIP ယဲလဲၣ်န့ၣ် ပကတဲဘၣ်ဃးလၢ drone နီၤ. မုၢ်မဆါတနံၤညါအံၤ တၢ်ဒုးဖဲလဲၣ်ဖဲလဲၣ်န့ၣ် ပှၤသူအါလၢ drone ဒီးတၢ်ဒီသဒၢနာ်က့န့ၣ် အဝဲသ့ၣ်သူဝဲဒၣ် drone ဒီးသူ drone ယဲလဲၣ်န့ၣ် ပကတဲလိာ်သးခဲကအၢ ဖဲန့ၣ်ကထံၣ်ဝဲဒၣ် Zelensky န့ၣ် တဲဝဲဒၣ် အဆှၢဃီၤဝဲဒၣ် send drone team to Middle East နီၤ ဘၣ်ဃးဝဲဒၣ် drone expert သ့ၣ်တဖၣ်န့ၣ်မ့ၢ်နီၤ အဝဲ expertise နီၤ Ukraine expertise ပှၤလၢ ခီပညီကဲ drone expert သ့ၣ်တဖၣ်န့ၣ်မ့ၢ်နီၤ ဆှၢဃီၤဝဲဒၣ်လၢ Middle East ထံကီၢ်န့ၣ် ခဲခဲန့ၣ် လွံၢ်ဘ့ၣ်လံ. ဒီးအတဲဝဲဒၣ်လၢထံကီၢ်န့ၣ် ခီတၢ်ဂီၤအိၣ်ဖဲလဲၣ် ကဲ ဖဲဖဲန့ၣ်ကထံၣ်ဝဲဒၣ်ထံကီၢ်11 ဘ့ၣ်နီၤ, အဝဲထံကီၢ်11 ဘ့ၣ်န့ၣ် ခဲခဲန့ၣ် ဟဲလူၤဝဲဒၣ် ဟဲလူၤဃ့ဝဲဒၣ်တၢ်မၤစၢၤလၢ Ukraine အိၣ်န့ၣ်လီၤ. ဒီးထံကီၢ်ဘ့ၣ် 11 ဘ့ၣ်န့ၣ် ပၣ်ဃုာ်စ့ၢ်ကီးဒီးအမဲရကၤ ဒီးအမဲရကၤဘၣ်မနုၤဃိလဲၣ် တၢ်အမဲရကၤဒီးဘၣ်တၢ်ခးလၢ အ military base အသုးတၢ်လီၢ်လၢ Middle East ဖဲန့ၣ်စ့ၢ်ကီးမ့ၢ်နီၤ. အဃိန့ၣ် အမဲရကၤခဲန့ၣ် အဝဲသုးသ့ၣ်နီၣ်ထီၣ်ဒံးလၢ ကီၢ်ခိၣ် Donald Trump ထီၣ်သီသီခါအ့ၣ်လိာ်သးလၢ Oval Office လၢ Zelensky လဲၤတဲအီၤ တဲနၤတဲကျံၤဝဲဒၣ် Zelensky န့ၣ် ခဲခဲအံၤမၤသးဒ်လဲၣ်နီၤ. အဃိန့ၣ်တဘျီတခီၣ်န့ၣ် ပှၤကညီန့ၣ် နသူအီၤသ့လၢအလီၢ်လီၢ်အိၣ်က့ၤ, ဒီးခဲခဲန့ၣ်နီၤ အဝဲမၤတၢ်ဒုးဒီး Iran လီၤန့ၣ် လိၣ်ဘၣ်ဝဲဒၣ် Ukraine အတၢ်မၤစၢၤလံန့ၣ်လီၤ. ဒီးပတဲဒ်ဒီးပှၤကညီနီၤကတဲဒၣ်ဝဲ အဟဲ အမဲရကၤညါန့ၣ် လဲၤလိၣ်ဘၣ်ဒီးလၢ Ukraine တၢ်မၤစၢၤလီၤ. ဒ်သိးပတဲန့ၣ်နီၤ တဘျီတခီၣ်န့ၣ် အဝဲ ထံကီၢ်တဘ့ၣ်ဘ့ၣ်အတၢ်ကူၣ်ဘၣ်ကူၣ်သ့အတၢ်လဲၤခီဖျိတဒ်သိးဘၣ်. အဃိန့ၣ်ဒီး ပကတဲလဲၣ် အတၢ်သ့တၢ်ဘၣ်ဒီး အတၢ်စုတၢ်ဝဲၤ အ quality န့ၣ်တဒ်သိးဘၣ်. အဃိန့ၣ် အလီၢ်လၢအလီၢ်လီၢ်န့ၣ် သူအီၤဝဲဒၣ်သ့စ့ၢ်ကီးမ့ၢ်နီၤ. အဃိန့ၣ် ထံကီၢ်11 ဘ့ၣ်လၢလိၣ်ဘၣ်ဝဲဒၣ်တၢ်မၤစၢၤလၢ Ukraine drone တၢ်ဒီသဒၢန့ၣ် နီၣ်ဂံၢ်တၢန့ၣ် Ukraine န့ၣ် အဝဲဆှၢဃီၤဝဲဒၣ် လၢအပူၤကွံာ်န့ၣ် အဝဲဆှၢဃီၤဆိကတၢၢ်န့ၣ် Jordan မ့ၢ်နီၤ. Jordan န့ၣ် ကိးထီၣ်ဆိကတၢၢ်အဃိန့ၣ် အဝဲဆှၢဃီၤဝဲဒၣ် team လံနီၤ. ပမ့ၢ်တဲယဲၢ်ဟီဒီး လီၤဂာ်လၢအလဲၤဒီး လဲၤဆှၢ လဲၤတီလီၤဝဲဒၣ် drone အဘ့ၣ်400 500 တမ့ၢ်ယဲၢ်န့ၣ်ဘၣ်နီၤ. ပကတဲလိာ်သး တုၤလၢအမ့ၢ်ဆှၢဝဲဒၣ် expert လံန့ၣ် ပကတဲလိာ်သးဟဲကအု. အဃိန့ၣ် အဝဲလဲၤလံနီၤ expert လဲၤလံဒီး တနွံတီၢ်ပူၤန့ၣ် အဝဲသ့ၣ်ကစးထီၣ်တၢ်ဖံးတၢ်မၤလီၤနီၤ. ဒီးအဝဲဆှၢဃီၤဝဲဒၣ်လၢ Jordan ဝံၤန့ၣ် ခဲခဲန့ၣ် ဆှၢဃီၤဒီးဝဲဒၣ်ကီၢ်သၢဘ့ၣ်လၢ အမ့ၢ်ဝဲဒၣ် Qatar, United Arab Emirates ဒီး Saudi Arabia လံန့ၣ်လီၤ. ဒီးအဝဲတတဲဝဲဒၣ်အ detail အတတဲဝဲဒၣ်အ detail လီၤတံၢ်လီၤဆဲးလၢရှဲပၠးဝဲဘၣ်. ဘၣ်မနုၤလဲၣ် ဘၣ်မနုၤဃိလဲၣ် တၢ်တခါန့ၣ် အဝဲ ကဘၣ်ပာ်စ့ၢ်ကီးဝဲဒၣ်လၢတၢ်ဘံၣ်တၢ်ဘၢတၢ်ခူသူၣ်စ့ၢ်ကီးမ့ၢ်နီၤ. အဃိန့ၣ် အဝဲတဲဝဲခဲလၢာ်တသ့ဘၣ် ထဲတမံၤလၢ တၢန့ၣ် အဝဲဆှၢဃီၤဝဲဒၣ်လၢ Jordan ဒီးခံန့ၣ် ဆှၢဃီၤဝဲဒၣ်ဆူကီၢ်သၢဘ့ၣ်အံၤ လၢပှၤ expert drone ပှၤသ့ၣ်တဖၣ်န့ၣ်မ့ၢ်နီၤ လဲၤဃီၤဝဲဒၣ်န့ၣ်န့ၣ်လီၤ. ဒီးဖဲဖဲန့ၣ် နကထံၣ်ဘၣ်ဝဲဒၣ်လၢကီၢ်သၢဘ့ၣ်အံၤန့ၣ် ခဲခဲန့ၣ် အဝဲသ့ၣ်ကစးထီၣ်တၢ် train အီၤ တၢ်ကဒီသဒၢအီၤလၢ တၢ်ကစးထီၣ်ဒီသဒၢအီၤလၢ Ukraine အ expert drone အ team သ့ၣ်တဖၣ်န့ၣ်မ့ၢ်နီၤ အဝဲဒၣ်ပှၤမၤတၢ်ဖိသုးသ့ၣ်တဖၣ်န့ၣ်လီၤ. မ့ၢ်ပှၤမၤတၢ်ဖိဘၣ် ခီပညီ ပမ့ၢ်တဲလၢပှၤ အ team မ့ၢ်နီၤ အဝဲဒၣ် drone expert team သ့ၣ်တဖၣ်န့ၣ်လီၤ. ဒီး Ukraine ကီၢ်ခိၣ် Zelensky တဲဝဲဒၣ်လၢ တဲဝဲဒၣ်အ detail သ့ဘၣ် သနာ်က့တနွံညါအံၤအတီၢ်ပူၤန့ၣ်နီၤ in this week န့ၣ် အဝဲသ့ၣ်ကစးထီၣ်မၤဝဲဒၣ်အမူအဒါတၢ်ဖံးတၢ်မၤလၢ ကဒီသဒၢစၢၤဝဲဒၣ် Iran အ drone လၢဟဲယူၤဝဲဒၣ်လၢထံကီၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤတၢ်စးထီၣ်ကိးဝဲဒၣ် Ukraine လံန့ၣ်လီၤ. ဘၣ်မနုၤအဃိလဲၣ် ဖဲလၢဖုထြၢတဲဝဲဒၣ်လၢ တၢ်ဒုးကဝံၤလီၤဝံၤယဲခဲကဲန့ၣ် Iran ခးတၢ်စှၤလီၤလံနီၤ တစှၤလီၤဘၣ် တမူတကိးသ့ၣ်ခးလီၤအသးဘၣ်ဖၢလီၤမ့ၢ်နီၤ ခးလီၤသးဘၣ်မနုၤအဃိလဲၣ် ဒ်သိးပတဲန့ၣ် Ukraine, sorry, အမဲရကၤတဲဝဲ ဝဲဒီးပတၢ်ဒုးဝံၤလံ ပတၢ်မၤနၢၤအိၣ်လံ ဒီးအဝဲန့ၣ် ဖဲန့ၣ် အံၣ်စရ့လးတဲပတၢ်ဒုးဝံၤလံ ပတၢ်လၢ အဝဲသ့ၣ် target ဝဲဒၣ်ခိၣ်နၢ်သ့ၣ်တဖၣ်န့ၣ်သံလံမ့ၢ်နီၤ အတၢ်ပညိၣ်န့ၣ် တဲဝဲဒၣ်လၢထီၣ်ပှဲၤထီၣ်လၢကဝံၤလံ ဝံၤလံဒီး မ့ၢ်တဲလၢဝံၤလံဒီး အဝဲလၢ Iran ဟီဒီး အတၢ်တဝံၤဒံး အဃိန့ၣ် Iran တဲဝဲဒၣ်ဝံၤဒံးဘၣ် နၤဒီးယၤပဘၣ်တဲလီၤသးတၢ်ဂ့ၢ်အိၣ်ဒီဒူၣ်ဒံး ပကဘၣ်ချံလီၤသးအိၣ်ဒီဒူၣ်ဒံး ဘၣ်မနုၤအဃိလဲၣ် တဝီညါအံၤန့ၣ် တၢ်တဝီညါအံၤန့ၣ် အဝဲ ဒီးဖဲဖဲအံၤဟီဒ်န့ၣ် အဝဲ Ukraine စးထီၣ်ဝဲဒၣ်အတၢ်ဖံးတၢ်မၤလံ ဆှၢဃီၤဝဲဒၣ် expert လၢကမၤစၢၤဝဲဒၣ်ထံကီၢ်လၢဃံအတၢ်မၤစၢၤသ့ၣ်တဖၣ်လံ ဒီး Ukraine သူၣ်အိၣ်သးအိၣ်ဝဲဒၣ်လၢ မၤစၢၤလီၤ. လၢလီၢ်ခံဒီး မ့ၢ်တၢ်သူၣ်အိၣ်သးအိၣ်ကဒါက့ၤအီၤကျဲကဟဲတဘိဘိကဘၣ်မနုၤလၢအပူၤကွံာ်နာ်က့ဒီး ပှၤမၤစၢၤဘၣ်အီၤဒီဒူၣ်စ့ၢ်ကီးမ့ၢ်ဒီး Ukraine ဒီးခဲကဲတၢ်လၢအဝဲမၤစၢၤဝဲဒၣ်သ့ဒီးစးထီၣ်မၤစၢၤဝဲဒၣ် အမဲရကၤအသိၣ်မှံၤသ့ၣ်တဖၣ်လၢကိးထီၣ်အီၤလံန့ၣ်လီၤ. ဒီးထံကီၢ်အိၣ်ဝဲဒၣ်တဘျုးဘ့ၣ် ဒီးအတမ့ၢ်ဝဲဒၣ်ထဲ ပမ့ၢ်တဲလၢ ထံကီၢ် 11 ဘ့ၣ်န့ၣ် လီၤဂာ်ဒ်သိးလၢအိၣ်ဝဲဒၣ်ထဲ Middle East လၢဘၣ်တၢ်ခးလၢ Iran သ့ၣ်တဖၣ်လီၤ တမ့ၢ်ဘၣ်. ဒ်သိးပတဲန့ၣ် ပမ့ၢ်က့ၤကွၢ်ကဒါက့ၤလၢပတဲန့ၢ်သး Ukraine အတၢ်ဒုးတၢ်ယၤတၢ်ဂ့ၢ်န့ၣ် ထံကီၢ်ဒ်သိး Poland ထံကီၢ်လၢအအိၣ်ဘူးဝဲဒၣ်ဒီး Russia ကီၢ်ဆၢသ့ၣ်တဖၣ်န့ၣ်နီၤ အဝဲသ့ၣ်ဃ့တၢ်မၤစၢၤ ဃ့တၢ်ဟ့ၣ်ကူၣ်လၢကရှဲန့ၢ်ဝဲဒၣ် တၢ်ဂ့ၢ်တၢ်ကျိၤကဟ့ၣ်နီၤလိာ်သးဘၣ်ဃးလၢ drone တၢ်ကူၣ်ဘၣ်ကူၣ်သ့ဒ်သိးလၢ Europe တဖၣ်နာ်က့န့ၣ် အိၣ်တဘျုးဘ့ၣ်စ့ၢ်ကီးဃ့တ့ၢ်ဝဲ ဘၣ်မနုၤဃိလဲၣ် အသ့ၣ်ညါဝဲဒၣ်လၢ Ukraine န့ၣ် လဲၤခီဖျိဝဲဒၣ်န့ၣ် ဘၣ်ဒီသဒၢကဲလဲၣ် အသ့ၣ်ညါဝဲမ့ၢ်နီၤ အဃိသတးန့ၣ်ဒီး တမ့ၢ်ထဲ Europe ဘၣ် ဒီးခဲကဲန့ၣ် Middle East ထံကီၢ်လၢဘၣ်တၢ်ခးလၢ Iran drone ဒီး missile သ့ၣ်တဖၣ်နာ်က့န့ၣ် စးထီၣ် ဃ့ဝဲဒၣ်တၢ်မၤစၢၤ ဒီးစးထီၣ်ဒိးန့ၢ်ဘၣ်ဝဲဒၣ်တနီၤလၢ Ukraine အအိၣ်လံန့ၣ်လီၤ. ဒီးခဲခဲအံၤ ပကတဲန့ၢ်လိာ်သးသမူသကိးသ့ၣ် ယက ကဲနီၤ ယကတဲဝဲဒၣ်ဖဲတစဲးဖိလၢ တၢ ခံ သၢ လွံၢ် အဝဲအံၤလွံၢ်ကထြၢနီၤ, တၢ ခံ သၢ လွံၢ် လွံၢ်ကထြၢ, ကဲ Ukraine န့ၣ် ဘၣ်ဃးဝဲဒၣ်လၢ တၢ်ခးဖိၣ်ဖးဝဲဒၣ် drone, တၢ်ဒီသဒၢသးလၢ drone န့ၣ် ဘၣ်တၢ် rate အီၤလၢ 80% နီၤ, 100% ဒ်တန့ၢ်ဘၣ်, 100% တန့ၢ်ဘၣ်နာ်က့ဒီး 80% န့ၣ် ဃးဃ့လံ. ဘၣ်မနုၤလဲၣ် ဒ်သိးပတဲန့ၣ် တမူကီးသ့ၣ် drone မ့ၢ်လဲၤယူၤတဘျီဘျီလၢတၢ်လဲၤခးန့ၣ် 300 400 ဘၣ်ဘျီ 500 600 နီၤ, အဃိန့ၣ်နီၤ အဝဲခးဝဲဒၣ်အံၤစ့လီၤ. ဒီးတမ့ၢ်လၢခးဘၣ်ခဲလၢာ်ဘၣ်ဆၣ်သနာ်က့ဒီး 80% န့ၣ် ဃးဃ့လံမ့ၢ်နီၤ. မ့မ့ၢ်တမၤတၢ် 80% ဒ်တကဲထီၣ်ဘၣ်. အဃိသတးန့ၣ် let's say drone ဟဲယူၤတဘ့ၣ် နကခးဝဲဒၣ်လၢ Patriot အကျိဖးဒိၣ်အချံတဖျၢၣ်, drone ဟဲယူၤတဘ့ၣ် Patriot အကျိချံဖးဒိၣ်တဖျၢၣ်န့ၣ် တၢ်တမူကီးသ့ၣ် တတၢ်ဘၣ်နီၤ, တတၢ်ဘၣ်ဒ်သိးပတဲခဲန့ၣ် ခဲခဲအံၤန့ၣ် အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤန့ၣ် စးထီၣ်ဒွးဝဲဒၣ်တၢ်ဒွးလံအဃိန့ၣ် တၢ်တကဲဒိၣ်ဒိၣ်ဘၣ်. အဃိသတးန့ၣ်ဒီး လိၣ်ဘၣ်ဝဲဒၣ် Ukraine အတၢ်မၤစၢၤဒ်သိးပတဲအံၤ အဃိသတးန့ၣ်ဒီး ကဲ drone မ့ၢ်ဟဲယူၤဘၣ်ဖုးအဘ့ၣ် 300 400 ဒ်သိးလဲၤယူၤဝဲဒၣ်လၢ Ukraine န့ၣ် နကခးဝဲဒၣ် Patriot အဖျၢၣ် 300 400 န့ၣ် နစ့ဒုး လၢဖးဃးဃ့ညါ. အဃိန့ၣ်သိးတၢ်ပှ့ၤဘၣ်န့ၣ် နဘၣ်ခးလၢတၢ်ပှ့ၤဘၣ်လီၤ. တၢ်ပှ့ၤဘၣ်န့ၣ် လဲၤခးလၢတၢ်ပှ့ၤဒိၣ်န့ၣ် တခီနၢ်နၢ်န့ၣ် အဝဲနဆူလီၤ. နတၢ်စုကဝဲၤမ့ၢ်ဂ့ၤနာ်က့န့ၣ် လၢတၢ်အိၣ်ဖျါဒီးလၢ image န့ၣ် အဝဲန့ၣ်တကဲဘၣ်မ့ၢ်နီၤ. အဃိန့ၣ် Ukraine န့ၣ် အိၣ်ဝဲဒၣ်ဒီး drone တၢ်ဒီသဒၢလွံၢ်ကထြၢ လၢအဝဲသ့ၣ်ကစၢ်တ့ထီၣ်ဝဲ ကစၢ်မၤထီၣ်ဝဲ ဒီးလၢအတၢ်လဲၤခီဖျိဖီခိၣ်ဒီးသူဝဲဒၣ်လၢအကီၢ်ခဲလၢတၢ်ခးန့ၣ် 80% န့ၣ် ဒီသဒၢဝဲဒၣ်န့ၣ် ခးပိၢ်ဖးဝဲဒၣ်န့ၣ်န့ၣ် ကဲ ခဲခဲအံၤန့ၣ် သိၣ်မှံၤလၢကိးထီၣ်သ့ၣ်တဖၣ်န့ၣ်နီၤ ပကတဲကလဲၣ် ပမ့ၢ်တဲလၢသိၣ်မှံၤ တမ့ၢ်သိၣ်မှံၤခဲလၢာ်ဘၣ် ဘၣ်မနုၤဃိဒီး Ukraine အတဒီသိၣ်ဒီမှံၤဒီး Middle East သ့ၣ်တဖၣ်န့ၣ် ထဲန့ၣ်ညါဘၣ်နီၤ. အဃိပတတဲလၢသိၣ်မှံၤဘၣ် ပကတဲလၢအမဲရကၤသိၣ်မှံၤကိးထီၣ်အီၤဒီး အကစၢ်သိၣ်မှံၤလၢ Europe ကိးထီၣ်န့ၣ် လိၣ်ဘၣ်ဝဲဒၣ် Ukraine တၢ်ဒီသဒၢသၢကထြၢ လၢအမ့ၢ်ဝဲဒၣ် နီၣ်ဂံၢ်တၢ drone, နီၣ်ဂံၢ်ခံ electronic warfare, နီၣ်ဂံၢ်သၢ training, နီၣ်ဂံၢ်တၢန့ၣ် ကဲလဲၣ်ကဲလဲၣ်န့ၣ် နကဘၣ်လဲၤမၤပၠးဝဲဒၣ် တ့ထီၣ်ပၠးဝဲဒၣ် drone န့ၣ် ဘၣ်မၤကဲလဲၣ်ကဲလဲၣ် drone သ့ၣ်တဖၣ်န့ၣ်လၢ drone တကိး drone ကတိၤကီၢ်လီၤသးဒီးကခးပိၢ်ဖးလီၤသး အဝဲန့ၣ် တၢ်ဒီသဒၢတၢတၢတကထြၢ ဒီးတၢ်ဒီသဒၢခံကထြၢထၢန့ၣ် အကဲဝဲဒၣ်လၢ electronic warfare န့ၣ် အကဲဝဲဒၣ်လၢအဝဲသ့ၣ်မၤဝဲဒၣ် electronic သ့ၣ်တဖၣ်န့ၣ် လၢမၤတံာ်တာ်ဝဲဒၣ် drone ဟဲယူၤသ့ၣ်တဖၣ်န့ၣ်မ့ၢ်နီၤ drone ဟဲယူၤသ့ၣ်တဖၣ်န့ၣ် တဘၣ်ဘၣ် ဟဲတလိၤတဃီၤဘၣ် အကဲန့ၣ်မ့ၢ်နီၤ မၤတံာ်တာ်ဝဲဒၣ်ဒီး drone သ့ၣ်တဖၣ်န့ၣ် ဟးဂီၤဝဲဒၣ်လၢကျဲ န့ၣ် ပကိးဝဲဒၣ်လၢ electronic warfare တၢ်သူဝဲဒၣ် electronic system သ့ၣ်တဖၣ်န့ၣ်မ့ၢ်နီၤ အန့ၣ်တကထြၢ ဒီးသၢကထြၢထၢန့ၣ် အဝဲခဲခဲန့ၣ် expert team လၢအလဲၤလီၤသ့ၣ်တဖၣ်န့ၣ် လဲၤဒီးအ team ဒီးကဘၣ် train ဝဲဒၣ် ခီပညီ Ukraine ကလဲၤဟ့ၣ်အဝဲသ့ၣ်တၢ်ကူၣ်ဘၣ်ကူၣ်သ့ဒုးတအိၣ်ဘၣ် ဘၣ်ဆၣ်န့ၣ် အဝဲသ့ၣ်အတၢ်ဖိတၢ်လံၤမ့ၢ်အိၣ်လၢကဘၣ်တ့ထီၣ်ဝဲဒၣ်န့ၣ် အတၢ်ကနဲၣ်ပၠး အတၢ်က train လၢစးထီၣ်တ့ထီၣ်ဝဲဒၣ် မ့မ့ၢ် drone စးထီၣ်တ့ထီၣ်ဝဲဒၣ် drone ယဲယဲ ကဲ drone ဝံၤလီၤန့ၣ် နကတ့ထီၣ်ဝဲဒၣ် electronic warfare န့ၣ် နကဘၣ်တ့ယဲယဲယဲ မ့ၢ်အဃိန့ၣ် အဝဲသ့ၣ်ကလဲၤဝဲဒၣ်လၢ အ team ဒီးသိၣ်လိဝဲဒၣ်အထံကီၢ်သ့ၣ်တဖၣ်န့ၣ် လၢနကဘၣ်မၤကဲလဲၣ်ကဲလဲၣ်န့ၣ်လီၤ. အဝဲအံၤတခါနီၤ ဒီးတၢ်ဒ်အံၤန့ၣ် ဘၣ်ပာ်သူၣ်ပာ်သး Ukraine န့ၣ် ကဟ့ၣ်ဝဲဒၣ်ထဲလီၤလၢ ထံကီၢ်လၢပကတဲတ့ၢ်မးလၢအနာ်ဝဲဒၣ်သ့ လၢတဘၣ်မ့ၢ်ဝဲဒၣ် ခီပညီကဲထီၣ်ဝဲဒၣ်ဒုၣ်ဒါလၢအဂီၢ်ဘၣ်. ဘၣ်မနုၤအဃိ တၢ်ကူၣ်ဘၣ်ကူၣ်သ့ကလဲၤဝဲဒၣ်ဆူထံဂုၤကီၢ်ဂၤန့ၣ် ထံကီၢ်ဖဲလဲၣ်တဘ့ၣ်လဲၣ်န့ၣ် သမူသကိးသ့ၣ်ဘၣ်ဃးလၢ နတၢ်တ့ထီၣ်ဝဲဒၣ်တၢ်စုတၢ်ဝဲၤ တခါလၢ်လၢ်န့ၣ် တမ့ၢ်လၢပှၤကဟ့ၣ်နၤခဲလၢာ်ခဲဆ့ဃုာ်ဒီးတၢ်ခူသူၣ်ဘၣ်မ့ၢ်နီၤ. ကတ့ဝဲဒၣ်ဒ်လဲၣ်ဒ်လဲၣ်န့ၣ် က train ဝဲဒၣ်ခဲလၢာ်ခဲဆ့ လၢနသုကဘၣ်မၤကဲကဲန့ၣ်လီၤ. အဝဲအံၤလၢ Ukraine အတၢ်လဲၤခီဖျိဖီခိၣ် ဒီး 80% န့ၣ်ဒီး ကဒီသဒၢသးသ့ လၢခဲအံၤတၢ်ဒုးမ့ၢ်ဂ့ၤ ပမ့ၢ်တဲဒီးခဲခဲဒီး တ့ထီၣ်ဒီးလၢသီဒီးဘျီဒုး ဘၣ်လူၤတၢ်ခံဘၣ်ချုးဧါ. Ukraine န့ၣ် သမူသကိးသ့ၣ် လၢအတၢ်လဲၤခီဖျိဖီခိၣ်န့ၣ် တ့ဝဲဒၣ် drone တၢ်ဒီသဒၢ drone electronic တၢ်မၤတံာ်တာ်ဒ်သ့ၣ်တဖၣ်န့ၣ်န့ၣ် ချ့မး တလါတလါန့ၣ် တ့န့ၢ်ဝဲတစှၤဘၣ် သမူသကိးသ့ၣ်နီၤ. တလါတလါဘၣ်မနုၤ တမ့ၢ်အိၣ်တထံတထံ company အိၣ်အဖျၢၣ်လၢအကယၤ company အိၣ်ဖျၢၣ်လၢအကယၤလၢအကီၢ်ပူၤန့ၣ် အဝဲသ့ၣ်မၤဝဲဒၣ် ဒိတၢ်ဒီသဒၢ အမ့ၢ်တ့ထီၣ်ဝဲတနံၤမ့ၢ်န့ၢ်ခံဖျၢၣ်သၢဖျၢၣ်ဖျၢၣ်တဆံန့ၣ် နဆိကမိၣ် Russia ဟဲခးန့ၣ် ဒီသဒၢန့ၢ်ဧါ တန့ၢ်ဘၣ်နီၤ. ခီဖျိသးလၢအဝဲသ့ၣ်န့ၣ် ကဲထီၣ် expert လံ ကဲထီၣ်လၢ expert လံန့ၣ် နတၢ်က့အခီမ့ၢ်အိၣ်ပာ်န့ၣ် ထီထီၣ်ထီထီၣ်ဒီးမၤထီၣ်မၤထီၣ်ဒီး ဆူလီၤန့ၢ်ဝဲတၢ်ကူၣ်ဘၣ်ကူၣ်သ့န့ၣ်န့ၣ် အချ့လီၤ အချ့လီၤလၢတနွံတီပူၤန့ၣ် အက work လီၤမ့ၢ်နီၤ. အဃိနီၤ ကဲတၢ်ကူၣ်ဘၣ် အဝဲသ့ၣ်အတၢ်ဖိတၢ်လံၤလၢအလိၣ်အက့အခီမ့ၢ်တအိၣ်ဘၣ်ဟီဒုန့ၣ် ကဘၣ်ဟးဃုဒီး မ့ၢ် Ukraine ကလဲၤဟ့ၣ်အဝဲသ့ၣ်ဒ်တအိၣ်ဘၣ် ဘၣ်မနုၤ Ukraine ကဘၣ်ပာ်ဝဲဒၣ်လၢအကစၢ်ဂီၢ် ဒီးအဝဲ လၢကတ့ကစၢ်ဂီၢ် သနာ်က့တၢ်လၢအလဲၤဟ့ၣ်ဝဲဒၣ်ခဲခဲန့ၣ် ကသိၣ်လိဝဲဒၣ် က train ဝဲဒၣ် ကဘၣ်မၤကဲလဲၣ် ကဘၣ်ဒီသဒၢလဲၣ် အကျိၤအကျဲအိၣ်ကဲလဲၣ် တၢ်သ့ၣ်တဖၣ်န့ၣ်လၢအဝဲသ့ၣ်န့ၣ် ကဘၣ်မၤဝဲဒၣ်လၢအနီၢ်ကစၢ်ဒီး စ့ၢ်ကီးမ့ၢ်နီၤ ဘၣ်မနုၤလၢ Ukraine ကလဲၤဟ့ၣ်ဝဲဒၣ်ခဲလၢာ်ခဲဆ့ဒ်တအိၣ်ဘၣ် အိၣ်ဒၣ်လၢဘၣ်ဟ့ၣ် နီၤဟ့ၣ်ခီဝဲဒၣ်လၢတၢ်လဲၤခီဖျိဒီးဘၣ်တ့ထီၣ်စၢၤဝဲဒၣ်န့ၣ်လီၤ. အန့ၣ်တခါနီၤ ဒီးဖဲဖဲအံၤ ပတဲဝဲဒၣ်လၢ Ukraine န့ၣ် အအိၣ်ဝဲဒၣ်ဒီး အတၢ်ကူၣ်ဘၣ်ကူၣ်သ့လၢအဝဲသ့ၣ်တ့ထီၣ်ဝဲဒၣ် drone တၢ်ဒီသဒၢလွံၢ်ကထၢ ဖဲန့ၣ်ကထံၣ်ဝဲဒၣ်နီၤ သမူသကိးနီၤ တၢ်လွံၢ်ကထၢအံၤန့ၣ် စးထီၣ်အသးလၢ drone နီၤ ပတဲတ့ၢ်မးလၢ drone ခး drone မျိာ်ခး drone အကဲန့ၣ်မ့ၢ်နီၤ ဘၣ်မနုၤဃိလဲၣ် ပမ့ၢ်တဲလၢမျိာ်ဟီဒၣ်ကအိၣ်မံၤမံၤဒံး မျိာ်လၢဒ်သိးလၢ rocket လၢပှၤခးထီၣ်ဝဲဒၣ်လၢကါလိၤတရၢန့ၣ် နခးနာ်က့ နခးကဘီယူၤဧါ နခး drone အသ့လီၤနီၤ အဝဲန့ၣ် missile ပကတဲတ့ၢ်မးလၢ missile တကလုာ်စ့ၢ်ကီးလၢ ခးပိၢ်ဖး drone မ့ၢ်ဂ့ၤ ခးပိၢ်ဖး helicopter မ့ၢ်ဂ့ၤသ့ၣ်တဖၣ်န့ၣ်န့ၣ် လၢ Ukraine နာ်က့န့ၣ် အကစၢ်တ့ဝဲဒၣ် ကဲ တၢ်ဒီသဒၢတၢတကထၢန့ၣ် drone တကိး drone ခးလိာ်သး လၢညါပှၤဒုးလိာ်သးဟီဒ်န့ၣ် ပှၤတသူ drone သမူသကိးသ့ၣ် လၢဟီၣ်ခိၣ်တၢ်ဒုးတၢတဘျီကဘီတၢ်ကဘီယူၤတအိၣ် လၢဟီၣ်ခိၣ်တၢ်ဒုးတၢတဘျီဒီး ပှၤကျီလိာ်သးလၢနၤ အါတက့ၢ် ပှၤတဒုးသးကလံၤကျါဘၣ် ပှၤဒုးလိာ်သးလၢ ခီပီၣ်လဲၣ်ခီပီၣ်တြီၤနီၤ ကျီလိာ်သးလၢဒီခးလိာ်သးလၢပျၢ်နီၤ မ့မ့ၢ်မၤလၢခံတၢ်ဒုးခံဘျီဘျီ မၤသးပတီၢ်ထီထီၣ်ကစဲးဖိ အကတၢၢ်တပာ်ကီၤဒီး nuclear ဖိ မ့မ့ၢ်လၢခဲခဲအံၤဘျီဒ်န့ၣ် သမူသကိးသ့ၣ် တၢ် technology ဆၢကတီၢ်တၢ်ဆၢကတီၢ်လဲၤထီၣ်လဲၤခီ model အနံၣ်အလါခဲခဲအံၤန့ၣ် တမ့ၢ်လၢကဲန့ၣ်ဘၣ် တၢ်ဒီသဒၢတီၤန့ၣ် တမ့ၢ်ဒ်သိးလၢညါဘၣ် လၢညါန့ၣ်ကဲ နခူနဝ့ၢ် နထံနကီၢ်တ့ထီၣ်တီၤ တီၢ်ယုၢ်လၢဒုၣ်ဒါဟဲလၢခီၣ်တဖျိဘၣ်နီၤ မနုၤမတၤခဲခဲန့ၣ် တၢ်ဒီသဒၢဒ်တမ့ၢ်လၢလၢတီၤလၢၤဘၣ် တၢ်ဒီသဒၢလၢမူကပိာ်လိၤန့ၣ် နကဘၣ်မၤဝဲထီၣ်ဝဲဒၣ်နတီၤလၢမူကပိာ်လိၤကဲလဲၣ် လၢပ explain ဝဲဒၣ်မ့ၢ်နီၤ ယတဲတဘၣ်ဘၣ် ဒီးခီပညီပ explain ဝဲဒၣ်လၢကဒီသဒၢဝဲဒၣ်အမူကပိာ်လိၤကသ့ကဲလဲၣ်န့ၣ် တၢတပတီၢ်န့ၣ် နဘၣ်သူ drone ဘၣ်သူ drone န့ၣ် drone ခး drone နီၤ drone ခးမျိာ် အကဲန့ၣ်မ့ၢ်န့ၣ် ခံပတီၢ်န့ၣ် နကဘၣ်မၤဝဲဒၣ် electronic တၢ်မၤတံာ်တာ်ဝဲဒၣ် ဒုၣ်ဒါဟဲဒ်သိးလၢ drone ဟဲယူၤ မျိာ်ဟဲယူၤသ့ၣ်တဖၣ်န့ၣ် ကမၤတံာ်တာ်ဝဲဒၣ်ဒီးဟဲဝဲဒၣ်တဘၣ်ဘၣ် ကဟးဂီၤကလီၤတဲာ်ဒ်ကျဲ အန့ၣ်ပတဲဝဲဒၣ် electronic warfare တကထၢနီၤ ဒီးသၢကထၢထၢန့ၣ် Ukraine တ့စ့ၢ်ကီးဝဲဒၣ်အမျိာ်နီၤ ဒ်သိးပတဲန့ၣ် အခါဒီးမျိာ်ခးမျိာ် မျိာ်ခး drone ဒ်သိးပတဲန့ၣ် မျိာ်န့ၣ်မ့ၢ်ခး drone န့ၣ်တတၢ်ဘၣ်အဃိန့ၣ် မျိာ်န့ၣ်ဘၣ်ခးမျိာ်လီၤ တၢ်ပှၤမ့ၢ်ဟဲခးနၤန့ၣ် ပှၤကခးနၤလၢမျိာ်က့ၤ ပှၤကခးနၤလၢ drone က့ၤ ခဲခဲလၢတၢ်ဒုးတၢ်ယၤအဖၢမုၢ်ဒ်သိးပထံၣ်ဘၣ်န့ၣ်မ့ၢ်နီၤ အဃိန့ၣ်ဒီး drone ဒီးခး drone drone ခးမျိာ် မ့မ့ၢ်ယၤန့ၣ် ခဲခဲန့ၣ် သၢကထၢဒ်သိးပတဲဝဲဒၣ်တၢ်တကထၢန့ၣ် မျိာ်ခးမျိာ် အဃိန့ၣ် Ukraine နာ်က့န့ၣ် တ့ထီၣ်စ့ၢ်ကီးဝဲဒၣ်အနီၢ်ကစၢ်မျိာ်လၢ မျိာ်မ့ၢ်ဟဲသ့ၣ်တဖၣ်န့ၣ် အကစၢ်ခးပိၢ်ဖးဝဲ သနာ်က့န့ၣ် အပတီၢ်ဃီဒ်န့ၣ် တတုၤထီၣ်ဘၣ်ဝဲဒၣ်ဒ်သိးလၢ အမဲရကၤ Patriot သ့ၣ်တဖၣ်န့ၣ်ဘၣ် ဘၣ်မနုၤအဃိလဲၣ် နဆိကမိၣ် Russia အဟဲခးဝဲဒၣ်အ hypersonic ICBM တရၢန့ၣ် တမ့ၢ်မျိာ်ကလီကလး မျိာ်လၢပှၤသူဝဲဒၣ်လၢပှၤခးကၠိသးလၢထံကီၢ်တဘ့ၣ်ဘ့ၣ်န့ၣ် အဃိန့ၣ် နကခးလၢမျိာ် rocket ယိယိန့ၣ် နခးတန့ၢ်ဘၣ် သနာ်က့ဒီးလၢ Ukraine တ့ဝဲဒၣ်သ့အတပတီၢ်လၢဒ်သိးလၢတၢ်ဒီသဒၢ drone အဂီၢ်န့ၣ် မျိာ်ခး drone နီၤ အဝဲကတ့ဝဲဒၣ်မျိာ်လၢခးဝဲဒၣ် drone မ့မ့ၢ်ဒီးမျိာ်ခးဝဲဒၣ်မျိာ်လၢအဆံးသ့ၣ်တဖၣ် သနာ်က့ Ukraine န့ၣ် ဘၣ်တၢ်ခးကၠိအီၤလၢ Russia န့ၣ် မျိာ်ယိယိဟဲတတုၤဘၣ် အါတက့ၢ်သူဝဲဒၣ် hypersonic ICBM တၢ်သ့ၣ်တဖၣ်န့ၣ်လီၤ cruise missile ကျါန့ၣ်လီၤ အဝဲဟဲချ့မးအဃိသတးန့ၣ်ဒီး Ukraine နာ်က့န့ၣ် ဂုာ်ကျဲးစၢးတ့ထီၣ်ဝဲဒၣ်အနီၢ်ကစၢ် မျိာ် ဒ်သိးပတဲတၢ်ကထၢအံၤလၢကဒီသဒၢဝဲဒၣ် drone ဟဲယူၤစ့ၢ်ကီးန့ၣ် အဝဲန့ၣ်ကထၢ ဒီးအဝဲသၢကထၢထၢန့ၣ် radar ဒ်သိးပတဲန့ၣ်မ့ၢ်နီၤ တၢ်အိၣ်လၢတၢ်ခီပညီ ဒ်သိးပတဲန့ၣ် ထံ expert သ့ၣ်တဖၣ်န့ၣ် အိၣ်လၢတၢ်လီၢ်ခံန့ၣ် ဘၣ် control ဝဲဒၣ် ဘၣ် control ဝဲဒၣ်တၢ်ခဲလၢာ်ခဲဆ့ ဘၣ်မနုၤအဃိလဲၣ် တၢ်နမၤတၢ်သ့ၣ်တဖၣ်အံၤခဲလၢာ်ခဲဆ့နာ်က့ နတ့ထီၣ်ဝံၤန့ၣ် လဲၤဆီလီၤအကစၢ်မၤတၢ်သ့ဘၣ် ဘၣ်မနုၤလၢပှၤအိၣ်တၢ်လီၢ်ခံ ပဘၣ် control ပဘၣ်ကွၢ်ထွဲအိၣ်က့မ့ၢ်နီၤ အဃိန့ၣ် team ပှၤ team န့ၣ် ကဲလဲၣ် ပှၤ team မ့ၢ်နီၤ မၤသကိးတၢ်ကရူၢ်ကရၢသ့ၣ်တဖၣ်န့ၣ်န့ၣ် အိၣ်လၢတၢ်လီၢ်ခံန့ၣ် ဘၣ် control လဲၤကူၣ်လီၤနီၤ ကဲ ဒုၣ်ဒါဟဲလံ drone ဟဲလံ ကဲ drone ပျဲယူၤထီၣ် drone ခး ကဲ drone လၢခးဖိၣ်ဖးမ့ၢ်တချုးဘၣ်ဒီး ဘၣ်မနုၤလဲၣ် တၢ်ခးဖိၣ်ဖးတၢ်န့ၣ် န့ၢ်ဝဲဒၣ် 80% လီၤမ့ၢ်ယါ, အတၢ်ဒီသဒၢန့ၢ်ဝဲဒၣ် 80% န့ၣ် လၢတၢ်လွံၢ်ကထြၢအံၤန့ၣ် ကဲ ဟဲယူၤလံနီၤ, တၢတကထြၢမၤမ့ၢ်တန့ၢ်ဘၣ်န့ၣ် ခံကထြၢထြၢကဘၣ်မၤတၢ်မၤလီၤ, ခံကထြၢမၤမ့ၢ်န့ၢ်ဘၣ်န့ၣ် ကဲသၢထြၢထြၢမလီၤဘၣ်စးထီၣ်မၤတၢ်မၤလီၤ, ဒီးလၢတၢ်လီၢ်ခံကျါန့ၣ် ဆဲးထူလဲၤဂိၢ်လီၤ ဘၣ် control လဲၤဂိၢ်လီၤမ့ၢ်နီၤ, အဝဲအံၤ လၢ Ukraine အ base လၢအဆီလီၤဝဲဒၣ် အ drone တၢ်ကူၣ်ဘၣ်ကူၣ်သ့လၢအကစၢ်တ့ထီၣ်ဝဲဒၣ် အကစၢ်မၤဝဲဒၣ်လၢအတၢ်လဲၤခီဖျိလၢတၢ်ဒုးတၢ်ယၤအဃိန့ၣ်ဒီး ခဲခဲန့ၣ် ပှၤအါဂၤထံၣ်ဝဲဒၣ်လၢ Ukraine လီၤ. ပှၤဂၤတအိၣ်ဘၣ် နကလဲၤဃ့မတၤတၢ်ဂ့ၢ်ခိၣ်လဲၣ်ခဲအံၤ နလဲၤဃ့ဘၣ်နီတဂၤဘၣ်, လဲၤတ့ၢ်စးတ့ၢ်အိၣ်ဝဲဒၣ်လၢ Ukraine အစုပူၤခဲလၢာ်လီၤ. အဃိန့ၣ် ခဲခဲန့ၣ် ပှၤစးထီၣ်ကိးဝဲဒၣ် Ukraine လံ. အမဲရကၤနာ်က့န့ၣ် ဘၣ်စးထီၣ်ကိးဝဲဒၣ် Ukraine လၢကဒီသဒၢစၢၤဝဲဒၣ်အသိၣ်မှံၤသ့ၣ်တဖၣ်န့ၣ်ဒီး Ukraine တဂ့ၢ်လိာ်ဘၣ်, Ukraine မၤစၢၤ easy လီၤ. Ukraine လဲၤခီဖျိဘၣ်တၢ်နးတၢ်ဖှီၣ်တၢ်ဒုးတၢ်ယၤလၢအကစၢ်လံနးထဲလဲၣ်. အဃိန့ၣ်ဒီးတၢ်လၢအမၤစၢၤသ့န့ၣ် အမၤစၢၤလီၤ. အဝဲတပာ်ဒိၣ်ပာ်ထီသး အ့ဟ့ၣ်လၢညါနမၤယဲနတဲ ယမၤဃုနသုမ့ၢ်ဝဲလဲၣ်, မ့ၢ်ဘၣ်လၢပှၤကညီသူၣ်တလိၤသးတလိၤဘၣ်မး အကမၤဝဲကဲန့ၣ်, မ့ၢ်လၢအဝဲနာ်က့ကမၤဝဲန့ၣ် အလီၢ်တအိၣ်ဘၣ်ခဲန့ၣ် အလိၤဒံးပှၤတၢ်မၤစၢၤလီၤ. အဃိဒီးပှၤမၤစၢၤအီၤမ့ၢ်သ့န့ၣ်န့ၣ် အဝဲကဘၣ်မၤစၢၤပှၤကညီလီၤ. အဝဲအံၤတခါလၢပတဲဘၣ်သး Ukraine အ drone တၢ်ကူၣ်ဘၣ်ကူၣ်သ့ drone တၢ်ဒီသဒၢခံကထြၢသၢကထြၢလွံၢ်ကထြၢ ဒီးလၢအဝဲခးတၢ်ဖိၣ်ဖးန့ၣ်ဒီး success မ့ၢ်နီၤ အ rate န့ၣ် အိၣ်ဝဲဒၣ်လၢ 80% န့ၣ် ခဲအံၤတၢ်ကွၢ်စူၣ်အီၤဒီးတၢ်လဲၤ စံၣ်တဖိလၢအအိၣ်ကိးဂၤဒဲးလၢကဘၣ်မၤစၢၤလဲၣ်ကဲလဲၣ်န့ၣ်လီၤ. လၢအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးအမဲရကၤန့ၣ်လီၤ. အအံၤလၢပဒ်သိးပတဲန့ၣ်မ့ၢ်နီၤ drone မ့ၢ်ဟဲလီၤဒီး ဘၣ်ခးလၢ drone မ့မ့ၢ်ဒီးခးကီးလၢအတၢ်လီၤသးနီၤ drone တဘ့ၣ်ခံကလး နခးလၢ Patriot တဖျၢၣ်ခံကွဲၢ် မ့ၢ်တၢ်ဂ့ၤဘၣ် ဒီးခဲခဲဒ်သိးပတဲန့ၣ်လီၤသးန့ၣ် မုၢ်ကီးသ့ၣ် တၢ်ဒုး 10 သီ နုာ်လီၤလၢ 12 သီအံၤန့ၣ် ထံကီၢ်လၢအအိၣ်ဆီလီၤသးလၢ Middle East လၢအကဲဝဲဒၣ် military base လၢအမဲရကၤအိၣ်တၢ်လီၢ်သုးတၢ်လီၢ်သ့ၣ်တဖၣ်နာ်က့န့ၣ် တၢ်ဒီသဒၢ ဒီးဒ်သိးလၢထံကီၢ်လၢတမ့ၢ်ဒ်သိးလၢ UAE Qatar ဒီးအဝဲဒၣ် Saudi Arabia သ့ၣ်တဖၣ်န့ၣ် လၢအဝဲသ့ၣ်ဘၣ်ဒီသဒၢမူကပိာ်လိၤန့ၣ် ဆဲးထူလဲကိၢ်လီၤ Patriot ချံန့ၣ် မၤတၢ်လဲကိၢ်လီၤ. အဃိန့ၣ်ခဲခဲအံၤန့ၣ်နီၤ Ukraine, sorry, အမဲရကၤသူဝဲဒၣ်အ Patriot တၢ်ဒီသဒၢလၢ ဘၣ်မနုၤလဲၣ် တမ့ၢ်ဟဲထဲ drone ဘၣ် Russia Ukraine အလၢ Iran န့ၣ် ဟဲစ့ၢ်ကီးဒီးမျိာ်မ့ၢ်နီၤ ဟဲစ့ၢ်ကီးဒီးမျိာ်အဃိန့ၣ်နီၤ defense အချံတဖျၢၣ်ခံကွဲၢ်ခံကွဲၢ်ဘျဲၣ်ဘျဲၣ် ဘၣ်ခးတၢ်လဲၤဂုၢ်လဲၤဂုၢ်န့ၣ်န့ၣ် ဆိကမိၣ်ဝဲအဝဲ ခးတၢ်လဲၤဂုၢ်လဲၤဂုၢ်န့ၣ် ခဲန့ၣ် တၢ်လီၤတကိးဒ်သိးပတဲန့ၣ်မ့ၢ်နီၤ ဒီးလီၤတကိးတလီၤတကိး ပမ့ၢ်တဲဒီးပှၤကညီဒီး နတဲပအိၣ်ဒၣ်န့ၣ် ကနၣ်ဖဲအံၤ ယကတဲပၠးသုလၢ တၢ်ကစီၣ်ဟဲဖျါဝဲဒၣ်တခါတနံၤညါအံၤ ယကတဲအီၤလၢခံကတၢၢ်တဘိ သနာ်က့ယက introduce ပၠး ဖဲဖိခဲခဲအံၤန့ၣ် တၢ်လၢအလီၤပျံၤဒိၣ်ကတၢၢ်န့ၣ် ကဲ ခဲခဲအံၤ မ့မ့ၢ်လၢ Ukraine အ drone ဒုး ကဒီသဒၢတၢ်န့ၣ်ထဲ drone အတၢ်ဟဲလီၤ. မ့မ့ၢ်လၢမျိာ်လၢအဆူၣ်ဘၣ်မနုၤဃိလဲၣ် ခဲခဲအံၤန့ၣ် Iran တဲဝဲ drone သး missile သးမျိာ်လၢ grade A ကျါန့ၣ်မ့ၢ်နီၤ grade A ကျါန့ၣ်မး သးတထုးထီၣ်ဒံးဘၣ်အဃိန့ၣ် မ့ၢ်ထုးထီၣ်န့ၣ်န့ၣ် ဒ်သိးလၢ Ukraine အ drone တၢ်ဒီသဒၢအံၤမၤဝဲကန့ၢ်ဧါ မ့ၢ်တန့ၢ်ဘၣ်ဖုးသၢပျၢၤမး အဝဲန့ၣ်န့ၣ် ဘူးဒိၣ်မး အဝဲတၢ်ဒီသဒၢဘူးဒိၣ်လီၤ. ဘၣ်မနုၤဃိလဲၣ် Ukraine အတၢ်ဒီသဒၢန့ၣ် ထဲဒၣ်လၢ drone အဂီၢ်လီၤ. ဘၣ်မနုၤ drone ကဟဲဝဲဒၣ်အဘ့ၣ်20, 30, 100, 200 န့ၣ် Ukraine အတၢ်န့ၣ်လီၤ. တမ့ၢ်ဒ်သိးလၢ hypersonic ဟဲ တမ့ၢ်ယန့ၣ်ဘၣ်မ့ၢ်နီၤ. အဃိန့ၣ် တၢ်လၢပဘၣ်နၢ်ပၢၢ်စ့ၢ်ကီး ဘၣ်ဒီးယတတဲန့ၣ် ပှၤကညီနီၢ်ကနၣ်ဒီး ခဲခဲန့ၣ် တၢ်နမၤသးလီၤ နတဲဝဲ Ukraine လဲၤမၤစၢၤကဲန့ၣ် ပှၤခးလီၤမၤခိၣ်ဘၣ်လီၤ. ဘၣ်မနုၤတၢ်လၢပဘၣ်နၢ်ပၢၢ်န့ၣ် တခါတခါလၢအလီၢ် drone တၢ်ဒီသဒၢန့ၣ် drone တၢ်ဒီသဒၢလီၤ. မ့မ့ၢ်လၢဟဲလၢ missile လၢအဃၢၤသ့ၣ်တဖၣ်န့ၣ် ဒုးဘၣ်သ့ၣ်သ့ၣ်အတၢ်န့ၣ် တကဲထီၣ်စ့ၢ်ကီးဘၣ်. ဘၣ်မနုၤဃိလၢအတ့ဝဲဒၣ်န့ၣ် တမ့ၢ်လၢမျိာ်အဂီၢ်ဘၣ်မ့ၢ်နီၤ. အဃိန့ၣ်ဒီးခဲခဲအံၤန့ၣ် လၢတၢ်ဒ်အံၤအဖီခိၣ်ဟီဒုန့ၣ် လၢမ့မ့ၢ်ဘၣ်ဖုးသၢပျၢၤလၢမျိာ်လၢအဃၢၤသ့ၣ်တဖၣ်န့ၣ်မ့ၢ်ဟဲ မျိာ်လၢအဒိၣ်လၢအအၢသ့ၣ်တဖၣ်န့ၣ်မ့ၢ်ဟဲန့ၣ် နကလိၣ်ဘၣ်ဝဲဒၣ် Patriot အချံလီၤ. နတၢ်တန့ၢ်ဘၣ်အဃိန့ၣ် ခဲခဲအံၤန့ၣ် တၢ်ကစီၣ်ဟဲထီၣ်ဝဲဒၣ်လၢအမဲရကၤနီၤ ကီၢ်ခိၣ် Donald Trump န့ၣ် အမၢဝဲဒၣ်ပှၤကၠီးထီၣ်ဝဲဒၣ် အ defense သ့ၣ်တဖၣ်န့ၣ်န့ၣ် ဘၣ်မနုၤလဲၣ်အ defense န့ၣ် Iran ခးဟးဂီၤဖးတၢ်ညါ Jordan ဒီး UAE Saudi Qatar သ့ၣ်တဖၣ်န့ၣ် ဒီး နတမ့ၢ်လၢနကတ့အီၤတနံၤခံနံၤကကဲထီၣ်တမ့ၢ်ဘၣ်. အဃိန့ၣ် လၢဂ့ၢ်ဂီၤအူတၢ်ဒီသဒၢကိၢ်ကိၢ်ဂီၤဂီၤဖီမုၢ်န့ၣ် အဝဲမၢဝဲဒၣ် ပှၤကၠီးထီၣ်က့ၤဝဲဒၣ် defense Patriot ဒီး THAAD သ့ၣ်တဖၣ်န့ၣ် လၢ South Korea နီၤ ခဲခဲအံၤန့ၣ် ပနၢ်ဟူလၢ South Korea ဒ်လီၤ လိၤတလိၤလၢ Philippines လၢအဝဲဖုၣ်ခီၣ်သ့ၣ်ပှၤကထုးထီၣ်အသ့ၣ်ညါဘၣ်နီၤ လၢတၢ်အိၣ်သးဖီခိၣ်ဘၣ်အိၣ်ခိးနၢ်န့ၣ် မ့မ့ၢ်ခဲခဲ South Korea န့ၣ် အကစၢ်ဖုးဘၣ်ညါသးယလီၤ. ခဲခဲအံၤန့ၣ် အဝဲအမဲရကၤကထုးထီၣ်ဝဲဒၣ်လၢအလဲၤဆီလီၤဝဲသ့ၣ်တဖၣ်န့ၣ်ခဲလၢာ် ဒီးကလဲၤပာ်ဖဲလီၤ ကဘၣ်ဟဲက့ၤဆှၢန့ၢ်ဝဲဒၣ်အသိၣ်မှံၤလၢ Middle East လၢ ဘၣ်တၢ်ခးအီၤလၢ Iran ခဲခဲအံၤ အဃိန့ၣ်ဒီး မ့မ့ၢ်ဒ်န့ၣ် တၢ်သံကွၢ်အိၣ်ထီၣ် မ့ၢ်ကဲန့ၣ်ဟီဒုဒီး ဘၣ်လီၤ တဟဲတီလီၤလၢ Euro တဟဲတီလီၤလၢ တၢ် Euro နာ်က့တမ့ၢ်အတၢ်အိၣ် တၢ်တမ့ၢ် Euro တ့ဝဲဒီး အမဲရကၤတ့ဝဲမ့ၢ်ဧါ Patriot ဒီး THAAD သ့ၣ်တဖၣ်န့ၣ် အဝဲန့ၣ် defense လၢအဂ့ၤကတၢၢ်လၢအမဲရကၤတၢ်အိၣ် ဒ်သိးပတဲန့ၣ်မ့ၢ်နီၤ ဘၣ်လီၤ တဟဲတီလီၤလၢအမဲရကၤအ stock အမဲရကၤတၢ်အိၣ်ဒ်သိးပတဲန့ၣ် အလီၤတကိးအဃိန့ၣ်န့ၣ် ကတီလီၤလဲၤလူၤတသ့ဘၣ် ဘၣ်ပာ်ဒံး ဘၣ်ပာ်လၢကစၢ်ဂီၢ်က့ၤ အဃိန့ၣ် ကစၢ်ဂီၢ်ဒီးလၢန့ၣ်နာ်က့ဒီးသိၣ်မှံၤက့ၤ ဒီးအဝဲ military အိၣ်ဖဲန့ၣ်က့ၤ အဃိန့ၣ်ဒီးကဘၣ်ဟံးထီၣ်ဝဲဒၣ်တၢ်လီၢ်လၢအဂၤသ့ၣ်တဖၣ်န့ၣ် ဘၣ်မနုၤဃိလဲၣ် အပှၤဟ့ၣ်ကူၣ်နီၤ Putin န့ၣ် အပှၤဟ့ၣ်ကူၣ်တဲအီၤလၢ နကတ့ချ့ချ့တသ့ဘၣ် ဒီးနတ့အီၤခဲအံၤဝံၤသ့ဘၣ် နတၢ်မ့ၢ်လၢာ်အဖျၢၣ်200 300 ဒီး နကတ့ကဒါအံၤလၢတလါခံလါပူၤတသ့ဘၣ် တကဲထီၣ်ဘၣ် အဖီခိၣ်န့ၣ်န့ၣ် နဘၣ်လဲၤဟံးဝဲဒၣ်လၢနဆီလီၤဖဲလဲၣ်ဖဲလဲၣ်ကျါန့ၣ် ဟံးထီၣ်အီၤဒီးဟဲက့ၤပာ်ဝဲဒၣ်ဖဲတၢ်ဒုးဆူၣ်အလီၢ် ကကဲအံၤလၢတၢ်ဒီသဒၢအဂီၢ်န့ၣ်လီၤ. ဒီးလၢန့ၣ်တဒူၣ်န့ၣ် စးထီၣ်တူၢ်ဘၣ်ဝဲဒၣ်ကလဲၣ် ပကတဲအသးလၢကအု တၢ်ကစီၣ်ခံဘိတဘိန့ၣ်လီၤ. ခဲကဲအံၤဒီးယတဲဘၣ်ဃးလၢ အဝဲဒၣ် Ukraine အ drone ဒီးခဲကဲန့ၣ် Ukraine ကဲထီၣ်ဝဲဒၣ် VIP လၢပှၤဟ့ၣ်ကူၣ်တၢ်လၢပှၤကိးဂၤဒဲးလဲၤကွၢ်စူၣ်အီၤန့ၣ်လီၤ. ဒီးပကကွၢ်ဒီးဆူမဲာ်ညါတပတီၢ် ဒီးမ့ၢ်မၤစၢၤဝဲန့ၢ်တုၤလဲၣ် မၤစၢၤဝဲန့ၢ်ပှဲၤမျးကယၤလဲၣ် ဒီးအဝဲကစၢ်နာ်က့ဒီးအတၢ်ဒုးတဝံၤဒံးဘၣ် Russia ခးခိၣ်ကိးမုၢ်နံၤလီၤ. တၢ်ဒုးအိၣ်ကိးမုၢ်နံၤလီၤလၢ Ukraine န့ၣ် ပတတဲယလီၤဂာ်လၢ တၢ်ဒုးဝံၤလံတမ့ၢ်ဘၣ် အဃိဖိသးလၢ တၢ်ဒုးအီၤဒီးကိၢ်သွးလၢ Ukraine လၢ Iran တၢ်ဒုးဒီးအမဲရကၤအဃိန့ၣ် ပဟဲတဲဘၣ်အသးလၢအံၤမ့ၢ်နီၤ အံၤတခါ သမူသကိးသ့ၣ်နီၤ ကဲစံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ ပကထံၣ်လိာ်သးလၢတၢ်ကစီၣ်ခံဘိတဘိ ပကတဲဘၣ်ဃးလၢတၢ်ဒုးတၢ်ယၤလၢ တၢ်ဟူးတၢ်ဂဲၤ တၢ်ဒုးတၢ်ယၤဟူးဂဲၤသ့ၣ်တဖၣ်န့ၣ်လၢ ပှၤလၢမ့ၢ်အဲၣ်ဒိးကနၣ်မ့ၢ်နီၤ ဘၣ်ဃးလၢ Iran လဲၤဆဲးလီၤဝဲဒၣ် navy mine နီၤ ဒ်သိးလၢထံမ့ၣ်ပိၢ်သ့ၣ်တဖၣ်လၢပီၣ်လဲၣ်ပူၤဒီးခဲ အ degree ထီၣ်တၢ်သမူသကိးသ့ၣ် ဖဲလၢ Putin တဲဝဲဒၣ်တၢ်ဒုးကဝံၤလီၤ နကနၣ်န့ၣ်လီၤ ခုၣ်လီၤကဘၣ်လီၤ ဘၣ်ဆၣ်န့ၣ်မ့ၢ်လဲၤကွၢ်လၢတၢ်နီၢ်ကီၢ်န့ၣ် အဝဲအတဝံၤဘၣ် ဒီးအဝဲဆူၣ်ထီၣ်ဝဲဒၣ်န့ၣ်လီၤ. တခါ